လၢအဂ့ၤ ဂီၤမီၢ်တကိးဒီပုၢ်ဝဲၢ်ကညီဖိခဲလၢာ်ခဲဆ့နီၤ, မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤ, ဒီးတၢ်တဟါညါအံၤ လဲၤလဲၤက့ၤက့ၤဒီး မုၢ်ဟါန့ၣ်ယၤဒီး တဟါညါခီခီန့ၣ်စၢၤတမၤတၢ်ဘၣ်နၤနီၤ, တံၤသကိးထိယၤတဘျုးဂၤဖီၣ်တၢ်ဒီး လီၤတဲာ်ဖီၣ်တန့ၢ်ဘၣ် ဆှၢတၢ်ကလုၢ်ဒီးတန့ၢ်ဘၣ်, တဆိကမိၣ်သးလၢမုၢ်နၤမ့ၢ်ယီၤထီၣ်တစဲးမး ကဂ့ၤထီၣ်က့ၤယၤဒီးတဲတဘၣ်ဘၣ်, တဟါညါအံၤခီဒီး ယအိၣ်ဝဲဒီးတၢ်ကစီၣ်တခါနီၤ လၢမၤတံၤဆိ online တၢ်ကစီၣ် ဘၣ်တၢ်ပာ်ဖျါထီၣ်လၢတနံၤညါအံၤလီၤ ဒီပုၢ်ဝဲၢ်သ့ၣ်နီၤ, ဘၣ်ဆၣ်သနာ်က့န့ၣ် တၢ်ကဲထီၣ်သးန့ၣ်လၢမဟါတနံၤ, တၢ်ဆၢကတီၢ်န့ၣ်ဖဲဝဲဒၣ် 12 နၣ်ရံၣ်နီၤ, မ့မ့ၢ်လၢ အဝဲတၢ်တၢၣ်တခီန့ၣ် ကဲထီၣ်ဝဲဒၣ် 24 နၣ်ရံၣ်ဖးဖီမုၢ်မး ပကတဲမးဒ်န့ၣ်နီၤ, တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ တဲဝဲဒၣ် သ့ၣ်ပှၢ်အဝဲၤလီၢ်တတီၤနီၤ လၢကီၢ်ကၠီၣ်တဲၣ်ပူၤ, သ့ၣ်ပှၢ်အဝဲၤလီၢ် ပစံးမးလၢ office ဖးဒိၣ်လီၤတၢ်တခါအံၤနီၤ, သ့ၣ်ပှၢ်အဝဲၤလီၢ်တတီၤန့ၣ် ဘၣ်တၢ်လဲၤတမျၢ်အီၤ တၢ်လၢတမျၢ်ဝဲဒၣ်န့ၣ် န့ၢ်ဝဲဒၣ်ကျိသ့ၣ်တဖၣ် လၢပဒိၣ်အကျိဒီးသ့ၣ် လၢအဂ့ၤတကလုာ်လၢအပှ့ၤတမီၢ်မီၢ်ထူန့ၣ် ကိးဝဲဒၣ်လၢ ไม้พยุง ယကကိးဝဲလၢကညီကျိာ်ဒီး ယကိးတဘၣ်က့ဘၣ် ไม้พยุง ဒီး ယစံးမ့ၢ်သ့ၣ်တလၢာ်ဒီးတမ့ၢ် ပှၤတဒူၣ်န့ၣ်တဘျၢဘၣ်, အက့ၣ်အကွဲၢ်အကုၢ်အကျီဘၣ်တပျၢ်ထါနာ်က့ အပှ့ၤတမံၤဒု ဒီပုၢ်ဝဲၢ်သ့ၣ်ဧၢ, ကသုၣ်ကသီ ဒီးလီၤဆီဒၣ်တၢ်လၢတရူးအကီၢ်န့ၣ် ပှၤပာ်ဝဲဒၣ်လၢသ့ၣ်လၢအ ကၠီၣ်တဲၣ်ကိးဝဲ ไม้มงคล နီၤ, သ့ၣ်လၢအထီၣ်သူၣ်ထီၣ်သ့ၣ်ထီၣ်လၤကပီၤ, မ့ၢ်ပာ်လၢဒၢးပူၤ မ့ၢ်ကျးထီၣ်လၢဒၢးပူၤနီၤ, ဟ့ၣ်တၢ်အဒိ မ့မ့ၢ်ခးဆ့ၣ်နီၤခးအီၣ်မ့ၤ, ဒီး ပကတဲမး တၢ်သူတၢ်စွဲတၢ်ကယၢကယဲကလုာ်ကလုာ်န့ၣ် အဝဲဒၣ်န့ၣ် အပှ့ၤဒိၣ်နီၢ်မးန့ၣ်လီၤ. တၢ်လၢ ไม้พยุง တခါအံၤအီၤနီၤ လၢအခီၣ်ထံးဒုးပဒိၣ်တြီဝဲခါအံၤန့ၣ် ပှၤဟ့ၣ်လီၤဝဲအဖိသ့ၣ်တဖၣ်လၢပှၤကသူၣ်ဒီးအဒိၣ်ချ့စ့ၢ်ကီး, တၢ်ကစီၣ်တခါအံၤ တဲဝဲဒၣ်ပှၤအၢပှၤသီသ့ၣ်တဖၣ်န့ၣ် လဲၤနုာ်ဃီၤဝဲဒၣ်လၢ သ့ၣ်ပှၢ်အတၢ်မၤလီၢ်တတီၤ ဒီးတမျၢ်န့ၢ်ဝဲဒၣ်ကျိဒီးသ့ၣ်တကလုာ်သ့ၣ်ဂ့ၤလဲ ပကကိးမးနီၤ, ဒီးဖီၣ်န့ၢ်ဝဲဒၣ်ပဒိၣ်အပှၤသ့ၣ်တဖၣ်န့ၣ် စၢဃာ်ဝဲအစုအခီၣ် ဒီးဖျိးကွံာ်ဝဲဒၣ် CCTV သ့ၣ်တဖၣ် กล้องวงจรปิด နီၤ, အဃိသတးန့ၣ် မ့ၢ်တမၤဝဲကန့ၣ်ဘၣ်ဒီး ပှၤကဟဲထံၣ်အီၤနီၤ, အဝဲဒၣ်အံၤ တၢ်ဂ့ၢ်တခါအံၤ ယဆိကမိၣ်သးအတၢ်ပိာ်ထွဲကအိၣ်နီၤ, အတၢ်ဂ့ၢ်တၢ်ကျိၤကအိၣ်, မ့ၢ်တအိၣ်ဘၣ်ဒီး ကဟဲတမျၢ်မၤသ့ၣ်တဒူၣ်အံၤတလဲၤလဲၤဒီး တမ့ၢ်တၢ်မၤက့ဘၣ်နီၤ, တမ့ၢ်လၢ bank တမ့ၢ်လၢကျိၣ်လၢစ့အိၣ်အါအါဂီၢ်ဂီၢ်က့ဘၣ်နီၤ, ပကလဲၤကွၢ်ကွၢ်လၢတၢ်ကစီၣ်စံးဝဲအသိးနီၤ, တၢ်လၢ ခ့ခါဆၢကတီၢ်ခါအံၤနီၤ, အဝဲ တၢ်ကူၣ်ထီၣ်ကူၣ်လီၤ တၢ်ကူၣ်အီၣ်ကူၣ်အီ တၢ်ဃုအီၣ်ဆူၣ်ဃုအီၣ်ဆၣ် တၢ်မၤလဲၢ်မၤကၤသ့ၣ်တဖၣ်အကျိၤအါဒိၣ်မးနီၤ, မၤလၢ online တကပၤဒီးပှၤလူၤဖီၣ် မၤတကပၤဒီးပှၤလူၤဖီၣ် ဘၣ်သ့ၣ်သ့ၣ်ဝဲကတဲလိာ်သး ဟ့ၣ် သ့ၣ်တဒူၣ်နၤ လုၢ်ဒိၣ်ပှ့ၤဒိၣ်ဒိၣ်မး ပလဲၤတမျၢ်ညီထံၣ်ဧါ, မ့ၢ်တၢ်လၢအညီလီၤ, ပဒိၣ်ပပှၢ်အပှၤသ့ၣ်တဖၣ်န့ၣ် တမ့ၢ်လၢ အထံန့ၢ်တၢ်ဘၣ် တဘၣ်ဘၣ်ပျံၤတၢ် ဟူးမးတဘူၣ်ဘၣ် ကမ့ၢ်ဒ်န့ၣ်သ့ၣ်သ့ၣ်နီၤ ဒီပုၢ်ဝဲၢ်သ့ၣ်, လဲၤကွၢ်ကွၢ်လၢတၢ်ကစီၣ်တဲဝဲဒၣ်အဂ့ၢ်အကျိၤစဲးဖိ OK နီၤ, လၢ မၤတံၤဆိ online ကွဲးလီၤဝဲဒၣ်န့ၣ် တဲဝဲဒၣ်ဒ်အံၤနီၤ, ပှၤအၢပှၤသီတၢ်ကိးဝဲ คนร้าย ဒီးပှၤအၢအသၢနီၤ, အၢအတအၢဒီးဘၣ်တဲလၢအအၢလီၤ. အဝဲဒၣ်တစှၤန့ၢ်ယဲၢ်ဂၤဘၣ် တဲဝဲဒၣ်နီၤ, ပာ်ဖှိၣ်ထီၣ်လိာ်သးဒီးအဝဲလဲၤနုာ်ဃီၤဝဲ လၢပဒိၣ် ဘၣ်ဃးလၢသ့ၣ်ပှၢ်အတၢ်မၤလီၢ်, ဒီးတမျၢ်န့ၢ်ဝဲကျိန့ၣ်ခံခိၣ်နီၤ, တဲဝဲကျိထီန့ၣ်ခံခိၣ်ဒီး သ့ၣ်ဂ့ၤလဲသ့ၣ်တကလုာ်နီၤ, အကုၢ် 20 နီၤ တဲဝဲဒၣ်, အကုၢ် 20 ဒီးကလီၤတဲာ်ဘၣ်စ့ဆံးအါလဲၣ်, ယဆိကမိၣ်သးတၢ်ကစီၣ်ကပာ်ဖျါဝဲနီၤ ကဖးဝဲတံၢ်တံၢ်, ဒီးဖီၣ်န့ၢ်ဝဲဒၣ်ပဒိၣ်အပှၤဘၣ်ဃးလၢသ့ၣ်ပှၢ်တဖၣ်န့ၣ် စၢဃာ်ဝဲအစုအခီၣ်ဒီး အဝဲသ့ၣ်ညါဝဲဒၣ်လၢပှၤထီထီၣ်ဒီး CCTV กล้องวงจรปิด သ့ၣ်တဖၣ်န့ၣ်နီၤ, ပှၤကထံၣ်အမဲာ်သၣ်နါဒ့ဧါနီၤ, တၢ်သ့ၣ်တဖၣ်န့ၣ် နက့ၤဆူလီၤလၢ computer ပူၤဒီး မၤကွၢ်အမဲာ်အနါအပိၢ်စၢ်သ့, အဃိန့ၣ် ထုးထီၣ်ကွံာ်ဝဲနီၤ, အဆှးတကလုာ်ယဲနီၤ, ဒီး တၢ်ကစီၣ်န့ၣ် ပာ်ဖျါထီၣ်ကဒါဝဲဖဲ အဝဲဒၣ်ကဲထီၣ်ဝဲသးဖဲအသီ 10 နီၤ, ပှၤအမံၤ တဂၤလၢ สุรชัย အသီ 10 စံးတၢ်န့ၣ် ဖဲ November လါအံၤလီၤနီၤ. အဝဲဒၣ်န့ၣ် မ့ၢ်ဝဲဒၣ်ကၠီၣ်တဲၣ်သူတၢ်ကတိၤကိး อธิบดีกรมป่าไม้ ဒုးဘၣ်ဃးလၢ ပဒိၣ်တကပၤမးနီၤ, လၢသ့ၣ်ပှၢ်အပဒိၣ်တကပၤ တမ့ၢ်လၢဟဲလၢတၢ်ဃုထၢတကပၤဘၣ်နီၤ, လၢပဒိၣ်တကပၤန့ၣ် ဒိၣ်ကတၢၢ်လီၤ. ဘၣ်ဃးလၢသ့ၣ်ပှၢ်န့ၣ် အဝဲပာ်ဖျါထီၣ်ဝဲဒၣ်ဒီးတၢ်ကစီၣ်တဲဝဲဒၣ် တၢ်ဆၢကတီၢ်န့ၣ် ကဘၣ်ဖဲဖးဖီမုၢ်ပူၤလီၤ. 24 နၣ်ရံၣ်စံးတၢ်န့ၣ် လၢမုၢ်နၤခီတကပၤနီၤ, ဒီးတၢ်ကဲထီၣ်သးန့ၣ်လၢ မုၢ် 6 နံၤလံနီၤ, ခီဖျိ 2 နံၤပူၤကွံာ်နီၤ, မုၢ် 2 နံၤ, မုၢ် 2 နံၤလံ လါထီၣ် 9 သီန့ၣ် ဒီး 2024 န့ၣ်, ဒီးပှၤတသ့ၣ်ညါဘၣ် မ့ၢ်အိၣ်ထံးခံထံးဘိလၢလဲၣ်နီၤ, ဟဲဃီၤဝဲဒၣ်န့ၣ် အစှၤကတၢၢ်ယဲၢ်ဂၤ နီၢ်ကီၢ်ဒုး တၢ်တရၢးကွၢ်ဝဲယဲၢ်ဂၤတကးဘၣ် ကွၢ်ဟုၣ်ကျဲကဘၣ်ဘၣ်အိၣ်နီၤ, ဒီးတဲဝဲနုာ်ဃီၤဝဲဒၣ်လၢတၢ်လီၢ်တတီၤဘၣ်ဃးလၢ အဝဲဒၣ်တၢ်ကဟုကယာ်သ့ၣ်ပှၢ်အတၢ်ဖံးတၢ်မၤအဝဲၤလီၢ်ခိၣ်သ့ၣ်တတီၤနီၤ တဲဝဲဒၣ်နီၤ, ဒီးလၢတၢ်လီၢ်တၢ်ကျဲခီန့ၣ် ဘၣ်ဃးလၢကရူၢ်ခီန့ၣ် ตำบล ခီန့ၣ် ကူတကးနီၤ, ကီၢ်ဆၣ်ခီန့ၣ် ဝၤရံဖူ, ကီၢ်ရ့ၣ်ခီန့ၣ် စကိနခီ, တၢ်လီၢ်တတီၤအံၤန့ၣ် ဘၣ်လၢ သ့ၣ်တကလုာ်ကိးဝဲ ไม้พะยูง သ့ၣ်ဂ့ၤလဲတကလုာ် အမံၤဒိၣ်ဒိၣ်မး တၢ်ဖီၣ်အီၤတလီၢ်လီၢ်လီၤလၢအပူၤကွံာ် တဘျုးနံၣ်နီၤ, ဒီးတုၤလၢခါအံၤ, ဒီးတဲဝဲပှၤတဒူၣ်န့ၣ် လဲၤဃီၤန့ၣ် နီၣ်ဂံၢ်န့ၣ် ဒုးတဲလီၤတံၢ်တသ့ဘၣ် လၢထံၣ်လီၤတံၢ်လီၤဆဲးန့ၣ် ဝဲသ့ၣ်ပှၢ်ပှၤသ့ၣ်တဖၣ်တဲဝဲဒၣ် ယဲၢ်ဂၤဒုးစှၤကတၢၢ်လီၤ. ဒီးသိအီၣ်ဝဲဒီးတၢ်စုတၢ်ကဝဲၤလၢကျိဒီးဃဲၣ်ဒီးဒီသ့ၣ်တဖၣ်တဲဝဲဒၣ်နီၤ, မၤဟးဂူာ်ဟးဂီၤဝဲဒၣ်ပဒိၣ်အတၢ်ဖိတၢ်လံၤ, မၤဟးဂူာ်ဟးဂီၤ အတၢ်ထူးတၢ်တီၤဒုးစံးတၢ်န့ၣ် ကဘၣ်မ့ၢ် CCTV န့ၣ်လီၤ. ကါဃၢၤဒုးကမၤဟးဂီၤဝဲဒုးတအိၣ်ဘၣ်အံၤ ဆိကမိၣ်နီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤ, အဝဲဒၣ်လဲၤနုာ်ဃီၤတထံၣ်ဃီန့ၣ် တမ့ၢ်လၢအီၣ်ဟုၣ်ဘၣ်နီၤ, တမျးန့ၢ်ဝဲဟံးန့ၢ်ဝဲလိၤလိၤ. တၢ်ပှၤအိၣ်ဖဲန့ၣ်သ့ၣ်တဖၣ်န့ၣ်ဒုး တုၤလၢထံၣ်ပှၤနုာ်ဃီၤကန့ၣ်တဘျီဒီး အဝဲကဘၣ်ဒီသဒၢလိာ်သးက့နီၤ တဲဝဲဒၣ်. ဟံးန့ၢ်ဝဲဒၣ်ဘီးကါသ့ၣ်တဖၣ် တၢ်လၢပဒိၣ်အဘီးကါန့ၣ်ဒုး အါတက့ၢ်အဆၣ်ချံယဲၢ်ဖျၢၣ်, အပတီၢ်ထီထီၣ်တဒူၣ်န့ၣ် ခးအီတိာ်သ့နီၤ, ခံခိၣ်တဲဝဲဒၣ်ဒီးအဆၣ်ချံမတၤဒုလဲၣ်. ဒီးတကးဒံးဘၣ် တၢ်လၢအလိၣ်ဘၣ်ဝဲဒၣ်န့ၣ် မ့ၢ်ဝဲသ့ၣ်ဂ့ၤလဲတဒူၣ်န့ၣ်နီၤ, သ့ၣ်ဂ့ၤလဲတဒူၣ်န့ၣ် လၢတၢ်ပာ်ဖှိၣ်က့ၤအီၤလၢ အဝဲဒၣ် သ့ၣ်ပှၢ်အဝဲၤလီၢ်ခိၣ်သ့ၣ်န့ၣ် ဘၣ်မတၤဒုလဲၣ်, ဘၣ်တၢ်ဖီၣ်န့ၢ်အီၤသ့ၣ်တဒူၣ်အံၤ, ဘၣ်ဒီးဘၣ်တၢ်တၢၣ်ဝဲပှၤလၢ ပှၤချုးန့ၢ်အီၤသ့ၣ်တဖၣ်န့ၣ်ဒီး ဘၣ်တၢ်ဆှၢထီၣ်အီၤလၢစံၣ်ညီၣ်ကွီၢ်ဒီးအိၣ်ဝဲဒၣ်လၢထီပူၤပှၤတဒူၣ်န့ၣ်နီၤ, ကိးဝဲဒၣ် คดีอาญา နၤဧၢနီၤ, တဲဝဲဒၣ် အဝဲသ့ဝဲဒၣ်ပှၤတၢ် ယဆိကမိၣ်မ့မ့ၢ်တုၤလၢတၢ်ဂ့ၢ်ကဲထီၣ်သးဒ်အံၤဒုး ကဘၣ်မ့ၢ်ပှၤသ့ၣ်ကစၢ်အဘူးအတံၢ် အသူၣ်အညိအခီပညီလၢ အဝဲဒၣ်ကွံာ်လီၤကျိၣ်ကွံာ်လီၤစ့လၢသ့ၣ်တခါအခိၣ်အဃိဒီး လၢာ်တပူၤလံ, အခါခါအံၤဒီး သ့ၣ်ပှၢ်တဒူၣ်ဒီး ဖီၣ်ပတၢ်သ့မၤပတၢ်ဒီး တၢၢ်လီၤမးပဘူးပတံၢ်ပသူၣ်ပညိလၢထီပူၤကလဲၤသးဒ်န့ၣ်နီၤ. ဒီးမ့တမ့ၢ်ဘၣ်ပှၤလၢကါဃၢၤဟူသ့ၣ်ပှၢ်အတၢ်လီၢ်တလီၢ်န့ၣ် သ့ၣ်လုၢ်ဒိၣ်ပှ့ၤဒိၣ်ဒိၣ်မး, ပမ့ၢ်န့ၢ်ဘၣ်လွံၢ်ကျီၢ်ယဲၢ်ကျီၢ်န့ၣ် ပအီၣ်သ့လီၤ. အဝဲကဆိကမိၣ်ဝဲဒ်န့ၣ်, ဒီးပှၤသ့ၣ်တဖၣ်ပာ်ဖှိၣ်ထီၣ်လိာ်သးဒီးလဲၤနုာ်လီၤတမျၢ်ဝဲဒၣ်န့ၣ်လီၤ. ဒီးတဲဝဲဒၣ် အကျီၢ် 20 န့ၣ် အဝဲဒၣ် ဆှၢထီၣ်မၤဝဲဒၣ် ဆူကါတခိၣ်အပူၤ, ကါလၢခီပညီ รถกระบะ န့ၣ်ဒီး အချၢဃံခီဒုး တီတၢ်သ့ၣ်ယါန့ၣ်နီၤ. တဲဝဲဒၣ် အတၢ်လီၤလၢသ့ၣ်တဖၣ်ဒုး တၢ်တခါအံၤဒုး လူၢ်ဘၣ်မ့ၢ်တခါဒုး အနီၣ်ဂံၢ်ခါဒုး တဲတဘၣ်ဘၣ်. ဘၣ်ဆၣ်သနာ်က့ လီၤလၢဝဲဒၣ်လၢစ့ မ့ၢ်ဆါန့ၣ်နီၤ လၢကီၢ်ကၠီၣ်တဲၣ်ပူၤန့ၣ် လီၤလၢဝဲဒၣ်လၢစ့န့ၣ် အကျီၢ် 20 န့ၣ် တမ့ၢ်အဒိၣ်ဘၣ်နီၤ, မ့ၢ်တဘၣ်တဖိးဟုဘၣ်, ဘၣ် 10 20 လီၤ. အပှ့ၤကသူၣ်ရၤမးသ့ၣ်တဒူၣ်အံၤ, ဒီးအပှ့ၤန့ၣ် လီၤလၢဝဲဒၣ်လၢကီၢ်ကၠီၣ်တဲၣ်အပူၤခါအံၤ ပှၤဆါပာ်ပှ့ၤဝဲလၢအဘၣ်တၢ်သိၣ်တၢ်သီန့ၣ် 3,750,000 ဘး အခီပညီ 3,700,000 မ့ၢ်ဝဲလဲၣ် မ့ၢ်ဝဲနီၤ, အဝဲဒၣ် 3,750,000 လၢစ့ယိၤနီၤ. ဒီးတဲဝဲဒၣ် တမ့ၢ်လၢအဂုၢ်လီၢ်ဂုၢ်ဘ့ၣ်ဒီး လဲၤတမျၢ်ဝဲတၢ်ကလၢ်ခီဒီး ကဂုၢ်လီၢ်စံၣ်ဂုၢ်လီၢ်ဟးတမ့ၢ်ဘၣ်နီၤ, လဲၤ control လဲၤသ့ဝဲဒၣ် လဲၤကွၢ်ဝဲပှၤမၤတၢ်ဖိအိၣ်ပှဲၤဂၤလဲၣ်, တၢ်န့ၣ်န့ၣ် ကဘၣ်လဲၤကွၢ်ဟုၣ်ဝဲဃဲးဃဲးလံနီၤ, ဒီးပှၤလၢ အကဆဲးကျိးလၢသရၣ်သမါသ့ၣ်တဖၣ်န့ၣ် အဝဲဖီၣ်ဃာ်တံၢ်ဝဲခဲလၢာ်ခဲဆ့လံ, ဒီးတကးဒံးဘၣ်တလိၣ်လီၤကဟးထီၣ်န့ၣ် အဝဲမၤဟးဂီၤကွံာ်ဝဲဒၣ် CCTV กล้องวงจรปิด သ့ၣ်တဖၣ်န့ၣ် ခဲလၢာ်ခဲဆ့လီၤ ထုးဘီၣ်လီၤဝဲဒၣ်နီၤ. ဒီး ဝံသးစူၤနီၤ တၢ်တခါဒီး အဝဲလီၤမၤသူဘၣ် okay. တၢ်ဂ့ၢ်တခါအံၤခီန့ၣ် တၢ်တုၤလၢပှၤဖီၣ်အီၤဝံၤတဘျီဃီန့ၣ်နီၤ, ပှၤစၢဃာ်တ့ၢ်ဝဲဒၣ်သ့ၣ်ပှၢ်အပှၤသ့ၣ်တဖၣ်ခဲလၢာ်ခဲဆ့လီၤ. ဝံၤဘျီဒီး ပှၤက့ၤဝဲန့ၣ် ဒီးတုၤလၢအတမူတကိးလၢတၢ်မၤလီၤဘၣ်ဟဲတဘျီဃီဃီန့ၣ်ဒီး အဝဲသ့ဝဲဒၣ်ဒီး โทรศัพท์ နီၤ phone လၢအိၣ်လၢအလိၤန့ၣ် ယဲၢ်ဖျၢၣ်ညါနီၤ တဲဝဲဒၣ်ဒ်န့ၣ် ဒ်သိးလၢတၢ်ဆဲးကျိးသုတအိၣ်ဂ့ၤ ဒီးစဲးဒီးဖီမတၤသ့ၣ် လၢကဒိစဲးလၢတမူတကိးအိၣ် အဝဲသ့ဝဲဃါနၤ ဒီးအဝဲဒိးထီၣ်ကါဒီးလီၤမၢ်ဝဲဒၣ်ပ့းကလးဆူဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤတုၤဝဲဒၣ်လၢ อธิบดีกรมป่าไม้ နီၤ အအိၣ် ဒီးသမံသမိးဒီးဟ့ၣ်လီၤဝဲဒၣ်တၢ်ကလုၢ်နီၤ တၢၣ်စ့ၢ်ကီးဝဲဒၣ်လၢပၢၤကီၢ်ဖဲတၢ်လီၢ်ဖဲန့ၣ် ဒီးတကးဒံးဘၣ်တၢၣ်ဝဲပၢၤကီၢ်လၢအပတီၢ်ထီတဒူၣ်န့ၣ် ဘၣ်ဃးလၢ กองปราบ တဒူၣ်နီၤ ဒ်သိးလၢ အကသုးဝဲတၢ်ဂ့ၢ်တၢ်ကျိၤဝဲအံၤန့ၣ် ဒီးတုၤလၢအလူၤဃုက့ၤဝဲသ့ၣ် ဒီးပှၤကူပှၤကညီသ့ၣ်တဖၣ်ထံၣ်ဝဲ စံးဝဲဒၣ်ဒ် မ့မ့ၢ်လၢတၢ်လီၢ်တၢ်ကျဲဖဲ သ့ၣ်ပှၢ်အတၢ်လီၢ်အဝဲၤလီၢ်ဖဲလဲၤအီၣ်ဟုၣ်ဝဲန့ၣ်ဒုး ဃုကွၢ်က့ၤ CCTV တဘၣ်လၢၤဘၣ်. ဘၣ်ဆၣ်သနာ်က့ အဝဲဒၣ်ပၢၤကီၢ်န့ၣ် လူၤဃုကွၢ်ဝဲဒၣ်လၢကျဲလၢအဝဲသ့ၣ်ဟးထီၣ်တတီၤဒီးတတီၤ ဖဲခူပူၤဝ့ၢ်ပူၤတၢ်အိၣ်ဘူးအိၣ်တံၢ်ဖဲန့ၣ်တဆၢန့ၣ် ကဘၣ်ထံၣ်ဝဲကါတခိၣ်န့ၣ်ကဒၣ်ယၢၢ်နီၤ ဒီး တၢ်မၤအသးပှၤအိၣ်လၢအပူၤပှဲၤဂၤလဲၣ် ဒီးအတီတၢ်မတၤဒုလဲၣ်န့ၣ် အဝဲဒၣ်န့ၣ် ကဘၣ်တၢ်ဃုသ့ၣ်ညါက့ၤအီၤ မ့မ့ၢ်ဆၢကတီၢ်ခါအံၤန့ၣ် နီၤ တဲဝဲဒၣ်ဃုဝဲတဘၣ်ဃုဝဲတပူၤဒံးစ့ၢ်ကီးဘၣ်. Okay နီၤ တၢ်ကစီၣ်န့ၣ်ကွဲးကဒီးဝဲဆူညါကအံၤ ဒီပုၢ်ဝဲၢ်သ့ၣ်ဧၢနီၤ တၢ်လီၢ်တလီၢ်အံၤန့ၣ် လၢပှၤဖီၣ်န့ၢ်သ့ၣ်ဒီးပှၤက့ၤပာ်ဖှိၣ်ဝဲတလီၢ်အံၤန့ၣ် ဘၣ်တၢ်အဝဲပာ်လီၤဝဲဒၣ်ပှၤဘၣ်မူဘၣ်ဒါလၢသ့ၣ်ပှၢ်တပၤန့ၣ် ကကွၢ်ဝဲဒၣ်လၢ 24 နၣ်ရံၣ်အတီၢ်ပူၤလီၤ. တကးဒံးဘၣ်တၢ်လီၢ်လၢအကဒုကဒုသ့ၣ်တဖၣ်န့ၣ် အဝဲထီဝဲဒီး CCTV ဒီး လၢတၢ်ပာ်ပနီၣ်တၢ်ပာ်ဖှိၣ်သ့ၣ်အလီၢ်သ့ၣ်တဖၣ်န့ၣ်နီၤ အဝဲဒၣ်ပာ်ဃာ်ဝဲခဲလၢာ်ခဲဆ့လီၤနီၤ. အဃိသတးန့ၣ် ပှၤခိးတမီၢ်န့ၣ်န့ၣ် ပှၤလဲၤတမျၢ်ဝဲသ့ဒံးနီၤ. ဒီး 4 နၣ်ရံၣ်န့ၣ် ဘၣ်ဆီတလဲဝဲဒၣ် အတဲာ်က့တဘျီ 4 နၣ်ရံၣ်တဘျီ တဲဝဲဒၣ်. အဃိသတးန့ၣ် ပကတဲဒ်လဲၣ် ဖးလီၤတံၢ်လံ ပဒိၣ်ပပှၢ်တၢ်မၤန့ၣ်နီၤ. အဃိသတးန့ၣ် အဝဲ တၢ်ပာ်ပနီၣ်န့ၣ် တဲဝဲဒၣ် การติดตั้งส่องสว่าง နီၤ. အခီပညီန့ၣ် ပာ်လီၤဒီးမ့ၣ်အူဖးဆါမတၤလၢပှဲၤလီၤလၢမုၢ်နၤအဆၢကတီၢ်န့ၣ်နီၤ ဒီး CCTV ဘၣ်ဃးလၢ တၢ်ဒိဂီၤဒၢလၢတၢ်ဂီၤမူသ့ၣ်တဖၣ်န့ၣ် လီၤတံၢ်လီၤဆဲးလီၤ တၢ်လီၢ်ကိးတီၤဒဲးလီၤနီၤ တဲဝဲဒၣ် သ့ၣ်သ့ၣ်တဖၣ်န့ၣ်စ့ၢ်ကီးန့ၣ် ဘၣ်တၢ်ပာ်အီၤလၢ တမ့ၢ်ပာ်လၢတၢ်ပျီပူၤဘၣ်နၤဧၢ ပာ်လၢတၢ်ကိးပူၤတကံဒံဖိ အဝဲဒၣ်န့ၣ် ပှၤလဲၤဟံးတၢ်သ့ၣ်တဖၣ်န့ၣ်ဒုး ကဘၣ်သ့ၣ်ညါဝဲလီၤတံၢ်လီၤဆဲးလီၤ. မ့ၢ်တန့ၢ်ဘၣ်ဒုးဃုဝဲတဘၣ်ဘၣ်နီၤ. ဒီးတၢ်ဂ့ၢ်တခါအံၤန့ၣ် တတုၤဖဲ อธิบดีกรมป่าไม้ ဘၣ် ဖဲ အဝဲဒၣ် သ့ၣ်ပှၢ်ခိၣ်ဖံးကီၢ်ကၠီၣ်တဲၣ်ဘၣ် ဘၣ်ဆၣ်တၢ်ဂ့ၢ်ဒ်အံၤန့ၣ် အဝဲဒၣ်ဘၣ်တၢ်ဆှၢထီၣ်ဝဲတၢ်ဂ့ၢ်တၢ်ကျိၤန့ၣ် လၢပှၤအမံၤတဂၤကိးဝဲ เฉลิมชัย ศรีอ่อน နီၤ အဝဲဒၣ်န့ၣ် မ့ၢ်ဝဲပဒိၣ်ဖးဒိၣ်ဘၣ်ဃးလၢ အဝဲဒၣ်ထံကီၢ်အတၢ်ထူးတၢ်တီၤလၢ nature တၢ်ဘၣ်တ့သ့ၣ်တဖၣ်နီၤ သ့ၣ်ညါဝဲလံနီၤ ပှၤတဲဘၣ်အီၤနီၤ တဲဝဲဒၣ်ဒ်န့ၣ် ဒီး အဝဲဒၣ်အံၤပှၤဟူးထီၣ်ဂဲၤထီၣ်တၢ်န့ၣ် ဖဲသ့ၣ်ပှၢ်အပတီၢ်တကးဒံးဘၣ်နီၤ ထီၣ်ဝဲဒၣ်လၢသ့ၣ်ပှၢ်ခိၣ်တပတီၢ် ဒီးလၢပဒိၣ်ဖးဒိၣ်န့ၣ် အဝဲဒၣ်လဲၤတၢၣ်ဝဲဒၣ်နီၤ လၢပၢၤကီၢ်လၢဃံးဃီၣ်ဒီးကျဲမုၢ်ဆူဒီးမၢလီၤပှီၢ်ထွဲဝဲဒၣ်လၢတၢ်ဂ့ၢ်တခါအံၤဒုး ကဘၣ်ဃု ကဘၣ်လူၤဖီၣ်က့ၤတုၤလၢအန့ၣ်နီၤ တဲဝဲဒၣ် ဒီး တၢ်လၢ သ့ၣ်ပှၢ်မၤနီၣ်မၤဃါဝဲက့ၤပာ်ဝဲတဖၣ်န့ၣ် အိၣ်ဒီးတၢ်ပိာ်ဝဲဒၣ်ဒီးအတစံးကးကးနးနးလီၤနီၤ တဲဝဲဒၣ် တၢ်ဂ့ၢ်တခါအံၤ ကဲထီၣ်သးအံၤ တမ့ၢ်တၢ်လၢအယိယိဖိဒီးဘၣ်ဆၢဘၣ်တီၤဘၣ်နီၤ တဲဝဲဒၣ်ပှၤလၢကလဲၤမၤတၢ်ကါအံၤသ့ၣ်တဖၣ်န့ၣ် ကဘၣ်သ့ၣ်ညါဝဲတၢ်အိၣ်သးလီၤတံၢ်လီၤဆဲးနီၤ ဆၢကတီၢ်ဖဲန့ၣ် ပှၤအိၣ်ပှဲၤဂၤလဲၣ် ဒီးတၢ်လီၢ်လၢ CCTV အိၣ်တၢ်အလီၢ်န့ၣ် အဝဲဒၣ်ကဘၣ်သ့ၣ်ညါဝဲလီၤတံၢ်လီၤဆဲး အိၣ်ပှဲၤလိၣ်ပှဲၤလိၣ်ဖဲလဲၣ်တဖျၢၣ် လၢတၢ်လီၢ်ခံအတၢ်မဲာ်ညါ လၢပှၤပာ်သ့ၣ်လီၤမတၤဒုလဲၣ်, ဒီးကျိန့ၣ်စ့ၢ်ကီးန့ၣ် အိၣ်တၢ်လီၢ်ဖဲလဲၣ်. အဆၢကတီၢ်န့ၣ် ဝဲနုာ်ဃီၤဝဲဖဲလၢပှၤတသ့ၣ်ညါတပာ်သူၣ်ပာ်သးတပလီၢ်သးဘၣ်အဆၢကတီၢ်, ဒ်သိးမးလၢ ကျၢၤဝဲဒၣ်ကးကးနးနးဒီး လဲၤဃီၤတထံၣ်ဃီဃီဒီး နီၤဝဲမူဒါအၢန့ၣ် လဲၤဖဲန့ၣ်ဖဲန့ၣ် ယလဲၤဖဲန့ၣ်, ဒီးထိၣ်ဝဲပှၤတဒူၣ်န့ၣ်လၢကျိ ဒီးသ့ဝဲဒၣ်အကျိဒီးအ phone သ့ၣ်တဖၣ်အစဲးအဖီခဲလၢာ်ခဲဆ့, ဒီးစၢဃာ်ဝဲဒၣ်တကံဒံဖိဝံၤဒီးတီထီၣ်ဝဲဒၣ် တဘျုးတဘျုးနီၤ လၢကါပူၤ တုၤလၢအဝံၤတစုမးန့ၣ်ဒီး ဘ့ၣ်လီၤလူၤဘ့ၣ်လီၤလူၤဖုးကွံာ်ဝဲဒၣ် CCTV သ့ၣ်တဖၣ်န့ၣ်လီၤ. တၢ်ဝဲအံၤန့ၣ် ပှၤမၤတၢ်ဖိလၢအအိၣ်ခိးဝဲဒၣ် သ့ၣ်သ့ၣ်တဖၣ်န့ၣ် ကဘၣ်တၢ်သမံသမိးအလီၤတံၢ်လီၤဆဲး မ့ၢ်တၢ်ဘၣ်ဆွဲဘၣ်ဃးအိၣ်ဒီးအဝဲသ့ၣ် တဂၤဂၤစ့ၢ်ကီးဧါ. အဝဲဖီၣ်တန့ၢ်ဒံးဘၣ် မ့ၢ်တုၤလၢခါအံၤဒီး ပတဲနာ်က့ဒီး တရၢးကွၢ်ပၠးဝဲဒၣ် ပှၤအၢပှၤသီသ့ၣ်တဖၣ် ကးကတၢၢ်ယဲၢ်ဂၤတခါအံၤ ဟဲဝဲနုာ်ဃီၤဒီး ဟဲတမျၢ်ဝဲဒၣ်သ့ၣ်လိၤလိၤတခါအံၤန့ၣ် အသ့ၣ်ညါဝဲဒၣ်ဒ်လဲၣ်နီၤ. ဒီးပှၤလူၤဖီၣ်ကါတခိၣ်အံၤမ့ၢ်ချုး ပှၤတဂၤဂၤမ့ၢ်ချုးန့ၣ် တၢ်ခဲလၢာ်ခဲဆ့န့ၣ် ကဖျါထီၣ်ဝဲဒၣ်တၢ်လီၢ်နီၤ. မ့ၢ်အဝဲဟဲတမျၢ်ဝဲဧါ မ့တမ့ၢ်အီၣ်လီၤ အတၢ်ကူၣ်ဒီးပှၤလၢအအိၣ်လၢတၢ်ကိးပူၤသ့ၣ်တဖၣ် ဘၣ်မတၤဒ်လဲၣ် သ့ၣ်ဂ့ၤလဲတဒူၣ်အံၤနီၤ ဘၣ်တၢ်လိၣ်ဘၣ်လၢတရူးကီၢ်န့ၣ် အါအါဂီၢ်ဂီၢ် လၢနကဆှၢက့ၤတအိၣ်လၢၤဘၣ်ခီနီၤ အပှ့ၤဒိၣ်ခၣ်သၣ်ဃီနီၤ. အဝဲတရူးပာ်ကဲဝဲသ့ၣ်လၢအသူအပူၤ သ့ၣ်လၢအဂ့ၤအဝါနီၤ သ့ၣ်လၢအထီၣ်နသူ သ့ၣ်လၤကပီၤ တရူးက့ၤ ကၠီၣ်ပျးဝဲ ဒုးကဲထီၣ်ဝဲဒၣ်လၢထိၣ် ဒုးကဲထီၣ်ဝဲလၢပယိၤ ဒုးကဲထီၣ်ဝဲလၢခးဒိတနံၣ်သ့ၣ်တဖၣ်န့ၣ်နီၤ. မ့တမ့ၢ်ဘၣ် ဒုးကဲထီၣ်ဝဲဒၣ်တၢ်ဒူၣ်တခါခါလၢအဝဲသ့ၣ်ပာ်ပနီၣ်ဝဲလၢသ့ၣ်တကလုာ်အံၤ သ့ၣ်တကလုာ်တဲဝဲအပှ့ၤတလီၤဆီဒီးထူဘၣ်န့ၣ်လီၤ. အကုၢ်အကျီပျၢ်တၢ်နာ်က့သ့ၣ်ဂ့ၤ အပှ့ၤဒိၣ်ဒိၣ်မး အဝဲအိၣ်က့ၤဝဲဒၣ်လၢ ပၢၤကီၢ် ဒီးထီၣ်လါယ့သ့ၣ်တဖၣ်လၢကလူၤသုးဝဲဒၣ် ဒီးတဲဘၣ်စ့ၢ်ကီးဝဲဒၣ် ပၢၤကီၢ်လၢကယဲၢ်ဝဲဒၣ်လၢအိၣ်လၢ ကီၢ်ရ့ၣ် စကိနၢ်ခီအပူၤခဲလၢာ်ခဲဆ့ ဒီးပၢၤကီၢ်အရူသ့ၣ်တဖၣ်လၢအအိၣ်ဝဲဒၣ်လၢဟီၣ်ကဝီၤကီၢ်ဆၣ်ဖဲတၢ်လီၢ်ဖဲန့ၣ် ဒီးကီၢ်ရ့ၣ်ဖဲန့ၣ်န့ၣ် ဃုကွၢ်လူၤ check ဝဲဒၣ် CCTV သ့ၣ်တဖၣ်လၢကျဲမုၢ်ခိၣ်ခဲလၢာ်ခဲဆ့ဒီး ပတဲမးလၢပၢၤကီၢ်လၢကီၢ်ရ့ၣ်ဒီတဘ့ၣ်ညါန့ၣ် အိၣ်တၢ်လီၢ်ပှဲၤတီၤလဲၣ် ကဘၣ်ဟံးထီၣ်ဝဲမူဒါတခါအံၤဒီး လူၤဃုသ့ၣ်ညါဝဲတၢ်ဂ့ၢ်တခါအံၤန့ၣ်လီၤ. ဒီးနာ်ဝဲသပှၢ်တၢၢ်စ့ၢ်ကီးလၢတယံာ်ဘၣ်န့ၣ် တၢ်ဒ်အံၤန့ၣ် အကဖျါထီၣ်ဒၣ်တၢ်လီၤ. တဘၢဘၣ် ဒီးတၢ်ကစီၣ်န့ၣ်တဲစ့ၢ်ကီးဝဲဘၣ်ဃးလၢ ယိၤအပၢၤကီၢ်န့ၣ် အိၣ်စ့ၢ်ကီးဒီးအတၢ်သ့တၢ်ဘၣ်လၢတၢ်ဃုသမံသမိးတၢ်သ့ၣ်တဖၣ်အံၤ မ့တမ့ၢ်လၢတၢ်အီၣ်လီၤကူၣ်ဘၣ်န့ၣ် တၢ်ခူသူၣ်တအိၣ်ဘၣ် တၢ်တမျၢ်တၢ်အီၣ်ဟုၣ်ဝဲဒၣ် သ့ၣ်ပှၢ်အသ့ၣ်တခါအံၤန့ၣ် ကဖျါထီၣ်ဝဲဒၣ်န့ၣ်လီၤ. မ့မ့ၢ်လၢအပၣ်ဃုာ်ဒီးခိၣ်ဒီးနၢ်ဒီး ပှၤဘၣ်မူဘၣ်ဒါဖဲ ဟီၣ်ကဝီၤဖဲန့ၣ် ဒီးသ့ၣ်ပှၢ်မ့ၢ်သ့ၣ်ညါဝဲစ့ၢ်ကီး မ့တမ့ၢ်ဘၣ် ပှၤလၢအလဲၤတၢ်န့ၣ် ပၣ်ဃုာ်စ့ၢ်ကီးဒီးသ့ၣ်ပှၢ်ပှၤလီၢ်လံၤလၢအမၤတ့ၢ်လံတၢ်ဖဲန့ၣ်ဒုး အဝဲဒၣ်န့ၣ် နဃုဘၣ်ကိးတကဲး အဝဲဒၣ်အံၤမ့ၢ်တၢ်ကလုၢ်တခါအံၤန့ၣ် ဟဲလီၤဝဲဒၣ်လၢပဒိၣ်ဖးဒိၣ်လၢအပၢတၢ်ပြးတၢ်လၢကီၢ်ကၠီၣ်တဲၣ်အပူၤခါအံၤ အမံၤဝဲဒၣ်လၢ เฉลิมชัย အဝဲဒၣ်မ့ၢ်ပတီၢ်တုၤအံၤဘျီဒုး ယဆိကမိၣ်သးလၢ ထံဖိကီၢ်ဖိလၢအသ့ၣ်ညါထွဲတၢ်ဒုးကဝဲဒၣ် ကဟ့ၣ်ထီၣ်ဝဲဒၣ်တၢ်ထံၣ်တမံၤမံၤ ဒီးမ့ၢ်သ့ၣ်ညါသ့ၣ်ခိးဝဲဒၣ်ကတၢၢ် ကမၤစၢၤဝဲဒၣ်ပဒိၣ်ပပှၢ် မ့တမ့ၢ်ဘၣ်တၢ်မၤတခါအံၤ ကမ့ၢ်ဝဲဒၣ်တၢ်မၤဆဲးအဲးက့ၤဝဲဒၣ် ပဒိၣ် ဘၣ်ဃးလၢသ့ၣ်ပှၢ်လၢအဟးဖီၣ်ဟးသ့ပှၤတၢ်ဒီးပှၤစူဝဲအါအါဂီၢ်ဂီၢ် ကလဲၤသးဒ်န့ၣ် အါတက့ၢ်န့ၣ် သ့ၣ်ဂ့ၤလဲသ့ၣ်တဖၣ်အံၤန့ၣ် ဘၣ်တၢ်ဖီၣ်န့ၢ်အီၤတဘျီလၢ်လၢ်န့ၣ် သ့ၣ်ခိၣ်လၢအဟဲပှ့ၤတၢ်ဒီးဟဲကွံာ်လီၤကျိၣ်စ့သ့ၣ်တဖၣ်န့ၣ် အါတက့ၢ်လၢအမ့ၢ်ပှၤတရူးဖိ တၢ်တရၢကွၢ်ဝဲဒၣ်န့ၣ် သ့ၣ်တဖၣ်အံၤန့ၣ် ကဘၣ်တၢ်ဆှၢအီၤလၢတရူးကီၢ်လီၤ. အဃိသတးန့ၣ် ဖဲဆိဖဲအချ့ဖဲထံဆၢကီၢ်ဆၢသ့ၣ်တဖၣ်အံၤန့ၣ် တၢ်ကဘၣ်က့ၤပာ်ခူသူၣ်ဝဲတတီၤတီၤ အိၣ်က့ၤဝဲလၢတၢ်ဃုသ့ၣ်ညါပူၤ လၢကီၢ်ကၠီၣ်တဲၣ်ပူၤ တၢ်ကဲထီၣ်သးအမျိုးအါဒိၣ်မး ဝဲဒၣ်အံၤ တၢ် ဒ်သိးသ့ၣ်ပှၢ်န့ၣ် အဝဲပတဲဒီးဝဲ လၢပကဲထီၣ် အဝဲ ในฐานะประชาชน မ့ၢ်ပတဲမးလၢ ပမ့ၢ်ပှၤထံဖိကီၢ်ဖိဒူဖိသဝီဖိ ဒီးဘၣ်ဘျီ လိၣ်ဘၣ်သ့ၣ်တဘ့ၣ်ခံဘ့ၣ်ပတ့ ဒီးတ့လီၢ် အဝဲမ့ၢ်လဲၤထံၣ်ဝဲဒီး အယိာ်ဝဲခဲလၢာ် အဝဲက့ၤတ့ထီၣ်ဒၣ်ဃီလၢအတၢ်ဖံးတၢ်မၤလီၢ် တဘျီတခီၣ်န့ၣ်ဒီး တက့ၤ အးဝဲဒၣ်လၢတၢ်မၤနီၣ်မၤဃါပူၤဘၣ်, တနီၤဒီးသူၣ်ထီၣ်က့ၤဝဲအတၢ်သူၣ်ထီၣ်ဒီးအိၣ်ဝဲဒၣ်ဒီဒူၣ်ဒီထၢ, အဃိသတးန့ၣ် လၢတၢ်န့ၣ်အဃိခိဧါနီၤ ပှၤဒူပှၤသဝီဖိ ပှၤဖံးတၢ်မၤတၢ်ကဲအံၤတကလုာ်န့ၣ် ဘၣ်တၢ်တရၢကွၢ်ဝဲဒၣ်တမ့ၢ်ပှၤလၢအယံၤဘၣ်, ကဘၣ်မ့ၢ်ပှၤလၢတၢ်လီၢ်ဟီၣ်ကဝီၤဖဲန့ၣ် လၢအသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ်လီၤ. အဝဲမ့ၢ်တၢ်ကစီၣ်ပှဲၤန့ၣ်လီၤ. ဒီပုၢ်ဝဲၢ်သ့ၣ်, အဝဲဒၣ်ဘူၣ်တဘူၣ် တမ့ၢ်လဲၤဟုၣ်ဝဲလၢပှၢ်ပူၤဘၣ်, လဲၤတမျၢ်န့ၢ်ဝဲဒၣ်လၢ အဝဲသ့ၣ်ပှၢ်အတၢ်လီၢ်လၢပှၤပာ်က့ၤဝဲဃံးဃီၣ်ဒီးကျၢၤမုၢ်ဆူအလီၢ်လီၤ. ပှၤတဒူၣ်အံၤဘၣ်ပတြၢၤနီၤ ဘၣ်ဒဲနၢ်စုဖးဒိၣ်ညါ စံးဘျုးဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မုၢ်နၤယီၢ်တစဲးဖိ, တၢ်တနံၤညါဒီးတၢ်ဆၢကတီၢ်လၢမုၢ်ဂီၤခီဒီး ယတချုးက့ဘၣ်, ဘၣ်လၢယလဲၤလီၤလၢတၢ်ဖီလာ်, ဒီး ကတဲမးလဲၤဟံးန့ၢ်ဝဲဒၣ် တၢ်မၤစၢၤတခါနီၤ ဘၣ်ဃးလၢတၢ်ဆီၣ်ထွဲ အဝဲဒၣ်တၢ်အိၣ်ဖှိၣ်အတၢ်မၤလီၢ်တတီၤလၢဘီၣ်သိၣ်လူနီၤ ဘၣ်ဃးလၢကပၢၤနီၣ်ဒိလီၤဘူၣ်လီၤခီ, ဘၣ်မနုၤလဲၣ် ပှၤသူၣ်ထီၣ်တြီဝံၤလံနီၤ ကအိၣ်က့ၤလၢတၢ်ပာ်စီဆှံ, ဒီပုၢ်ဝဲၢ်မုၣ်တဂၤလၢအိၣ်လၢကီၢ်အမဲရကၤ အဝဲဒၣ်ဟ့ၣ်မၤစၢၤဝဲနီၤ ခဲကီၢ်ဒီး တုၤလၢတၢ်ပာ်စီဆှံဒီး တုၤလၢတၢ်အးလီၤက့ၤတစုဒီး အဝဲဒၣ်န့ၣ် ကမ့ၢ်တၢ်ယကပာ်ဖျါထီၣ်က့ၤ, ကတဲအါထီၣ်မၤစၢၤန့ၣ်တစဲးဖိဝံသးစူၤ, အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပူၤဒုၣ်ပူၤဒါ မၤန့ၢ်အီၣ်ကဲ ဆူတၢ်မၤနၢၤအဖီတၢၢ်, ဒီပုၢ်ဝဲၢ်ကညီဖိကိးဂၤဒဲး, အကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.